ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ထံၣ်လိာ်ကဒီးသးလၢတၢ်ကစီၣ်ကဒီးလံတဟါညါအံၤနီၤ, ဒီးတနံၤညါဒ်မၤလၢကဒိဝဲနီၤ, ဒီးကတဲပၠးဝဲဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢတၢ်ကဲထီၣ်သးလၢကီၢ်ပူၤခဲခဲအံၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီးလၢမဟါန့ၣ် နၢ်ဟူဒီပုၢ်ဒီဝဲၢ်တဲလီၤဝဲအိၣ်တနီၤလံ, သနာ်က့တနံၤညါအံၤ ပထံၣ်ကဒီးဝဲဒၣ်လၢအဝဲဒၣ် NPP တၢ်ကစီၣ်ပာ်ဖျါဝဲ ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်လၢကတဲပၠးဒီပုၢ်ဒီဝဲၢ်ဘၣ်ဃးတၢ်ကဲထီၣ်ကဒီးသးလၢကီၢ်ပူၤ ဆၢကတီၢ်ခဲဒုး တၢ်ဒုးတၢ်ယၤဆၢကတီၢ်ဒုးဒီပုၢ်ဒီဝဲၢ်သ့ၣ်တဖၣ်သ့ၣ်ညါဝဲလီၤ. ဒီးတၢ်ကစီၣ်ခံခါတခါန့ၣ် တၢ်တခါဒုးကမ့ၢ်ဝဲဒၣ်ဘၣ်ဃးဝဲဒၣ်လၢ ပယီၤသုးမီၤစိရိၤသ့ၣ်တဖၣ်မ့ၢ်နီၤ, မီၤစိရိၤသုးသ့ၣ်တဖၣ် သုးပာ်ဖှိၣ်သ့ၣ်တဖၣ် ဒီးပယီၤသုးပၢၤကီၢ်ဆၢသ့ၣ်တဖၣ် ဟဲဟူးဂဲၤအါထီၣ်ကဒီးလၢသုးက့ဃုဟီၣ်ကဝီၤ တၢ်ဂ့ၢ်တၢ်ကျိၤတခါ, ဒီးတၢ်ဂ့ၢ်တၢ်ကျိၤခံခါတခါန့ၣ် အဝဲဒၣ် အဝဲ ပယီၤသုးပၢၤကီၢ်မ့ၢ်နီၤ, မီၤစိရိၤအသုးပၢၤကီၢ်တၢ်လီၢ်တတီၤလၢအဝဲမ့ၢ်ဝဲဒၣ်အပီၣ်ဝ့ၢ်မ့ၢ်နီၤ, အပီၣ်ဝ့ၢ်ဒီးတၢ်လီၢ်တၢ်ကျဲန့ၣ် တၢ်လဲၤနုာ်လီၤခးအဝဲသ့ၣ်ဖဲလါ September ထီၣ်ဝဲဒၣ် 3 သီန့ၣ်, သနာ်က့မ့ၢ်မတၤတဂၤလဲၤနုာ်လီၤမး မတၤတဂၤလဲၤနုာ်မးန့ၣ်နီၤ တၢ်တသ့ၣ်ညါလီၤတံၢ်ဝဲဒံးဘၣ်. အဃိတၢ်လၢတၢ်ဂ့ၢ်ဝဲဖီခိၣ်န့ၣ် ကတဲပၠးဝဲဒၣ်ဒီပုၢ်ဒီဝဲၢ်ဘၣ်ဃးဝဲလၢတၢ်ဂ့ၢ်သ့ၣ်တဖၣ်လၢအကဲထီၣ်အသးန့ၣ်လီၤ. ဒီးပကလဲၤဝဲဒၣ်လၢတၢ်ကစီၣ်တၢတခါလၢ NPP တၢ်ကစီၣ်တဲဝဲဒၣ်ဒ်အံၤမ့ၢ်နီၤ, အဝဲဒၣ်စးထီၣ်ဝဲဒၣ်လၢ လါ September ထီၣ်ဝဲဒၣ် 4 သီ 2022 တနံၤညါအံၤန့ၣ် အဝဲဖိးလီၤဝဲဒၣ်ကွဲးလီၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်ဒ်အံၤနီၤ, ကီၢ်သူလ့ၤနီၤ အဝဲလၢမ့ၢ်ဝဲဒၣ် ကီၢ်သူလ့ၤဒီးကီၢ်ကၠီၣ်တဲၣ်ကီၢ်ဆၢမ့ၢ်နီၤ, ကီၢ်သူလ့ၤဒီးကီၢ်ကၠီၣ်တဲၣ်ကီၢ်ဆၢ သနာ်က့န့ၣ် အဝဲတကွဲးလၢကီၢ်သူလ့ၤဘၣ် ကွဲးဒၣ်လၢ ကီၢ်ပယီၤအဃိန့ၣ် ပဖးပကနၣ်တမုာ်ဘၣ်. အဃိဒီးကညီဖိလိၣ်ဘၣ်အကီၢ်ဒီး လိၣ်ဘၣ်ဝဲဒၣ်ကီၢ်သူလ့ၤ ဒီးပကိးဖျါန့ၢ်အီၤလၢကီၢ်သူလ့ၤလိၤလိၤလီၤ. ကီၢ်သူလ့ၤဒီးကီၢ်ကၠီၣ်တဲၣ်အကီၢ်ဆၢနီၤ တၢ်လီၢ်လၢမ့ၢ်ဝဲဒၣ်သ့ၣ်ဘီဘိတကပၤန့ၣ်နီၤ မီၤစိရိၤအသုးတဖၣ် အသုးကျိၤဟဲနုာ်လီၤဟူးဂဲၤဝဲ တဲဝဲဒၣ်နီၤ အဃိ တဲဝဲဒၣ်ဟီၣ်ကဝီၤပှၤအိၣ်ဆိးထူလံၤတဖၣ် ဃ့ၢ်အိၣ်ကဒုဝဲဒၣ်ဆူကၠီၣ်တဲၣ်ကီၢ်န့ၣ်လီၤ. တၢ်အဝဲတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်န့ၣ်, ဒီးတၢ်ဂ့ၢ်တၢ်ပိာ်ထွဲအီၤဒ်န့ၣ်ဒ်အံၤနီၤ ဖဲအပူၤကွံာ် အဝဲ 2 သီန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ ကီၢ်သူလ့ၤတၢ်ပၢဟီၣ်ကဝီၤအပူၤနီၤ လၢအမ့ၢ်ရၤမတံတကပၤ တၢ်ပၢလၢအမ့ၢ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်ပၢဆှၢဟီၣ်ကဝီၤသုးက့နီၣ်ဂံၢ် 6 လၢအမ့ၢ်ဝဲဒၣ် ဒူပျၢ်ယၤကီၢ်ရ့ၣ်အံၤန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ ရၤမတံဒီးဝီၤလ့ၤအကျဲမုၢ်ခိၣ်ဖဲဖဲန့ၣ်နီၤ ဒူပျၢ်ယၤကီၢ်ရ့ၣ်အပူၤ ရၤမတံဒီးဝီၤလ့ၤအကျဲမုၢ်ခိၣ်တကပၤန့ၣ်နီၤ သဝီလၢအအိၣ်သူၣ်လီၤအသးလၢအမ့ၢ်ဝဲဒၣ်သ့ၣ်ဘီဘိသဝီအံၤဒီး ပသ့ၣ်ညါဘၣ်ဝဲဒၣ်လၢတဲဝဲဒၣ် မီၤစိရိၤအသုးသ့ၣ်တဖၣ် ဟဲနုာ်လီၤဟူးဂဲၤဝဲဒၣ်သုးကျိၤတဘိ အနီၣ်ဂံၢ်ကအိၣ်ဝဲဒၣ် 300 ဃၣ်ဃၣ်န့ၣ်လီၤ. ဒီးတၢ်ဂ့ၢ်တခါလၢဆိကမိၣ်ဒီပုၢ်ဒီဝဲၢ်သ့ၣ်ညါထွဲအိၣ်တနီၤလံမ့ၢ်နီၤ ဒီးဟဲနုာ်လီၤဝဲဒၣ် 300 ဃၣ်ဃၣ်န့ၣ်လီၤ တဲဝဲဒၣ် ဒီးသုးကျိၤတၢ်ဟဲနုာ်လီၤဝဲတဘျီညါအံၤန့ၣ်နီၤ သဝီဖိတဖၣ်န့ၣ်နီၤ အဝဲ ဘၣ်ယိၣ်တၢ်မ့ၢ်နီၤ ဘၣ်ယိၣ်တၢ်ဒီးအဝဲသ့ၣ် အဝဲစးထီၣ်ဃ့ၢ်အိၣ်ကဒၢပာ်စၢၤအသးလၢကီၢ်ကၠီၣ်တဲၣ်သုးလီၢ်သုးကျဲလံမ့ၢ်နီၤ သဝီဖိသ့ၣ်တဖၣ်န့ၣ် ဘၣ်ယိၣ်တၢ်အဃိသတးန့ၣ်လီၤ. ဒီးတၢ်ဂ့ၢ်န့ၣ် တၢ်စးထီၣ်ဝဲဒၣ်လၢ တဲဝဲဒၣ်လါ September ထီၣ်ဝဲဒၣ် 2 သီ တဲဝဲဒၣ် 2022 အနံၣ်န့ၣ် အဝဲမီၤစိရိၤအသုးကျိၤတဖၣ်စးထီၣ်ဟဲနုာ်လီၤဟူးဂဲၤဝဲဒၣ်ဖဲန့ၣ်လီၤ. ဒီးမီၤစိရိၤအသုးသ့ၣ်တဖၣ်အံၤန့ၣ် လဲၤနုာ်လီၤဝဲဒၣ်ဆူအူကြ့ၣ်ထၣ်သုးကလၢၤအလီၢ်န့ၣ်လီၤ တဲဝဲဒၣ်နီၤ. ဒီးမီၤစိရိၤအသုးသ့ၣ်တဖၣ်လဲၤနုာ်လီၤဝဲဒၣ်လၢအူကြ့ၣ်ထၣ်သုးကလၢၤအလီၢ် လဲၤပာ်ဖှိၣ်အါထီၣ်အသုးဂံၢ်ဘါဖဲဖဲန့ၣ်, ဒီးဟီၣ်ကဝီၤဖဲအူကြ့ၣ်ထၣ်အဝဲအကပိာ်ကပၤသဝီဖိသ့ၣ်တဖၣ်စ့ၢ်ကီးနီၤ ခဲအံၤစးထီၣ်ဃ့ၢ်အိၣ်ကဒုဝဲဒၣ်လံနီၤ. ဘၣ်မနုၤဃိလဲၣ် လၢအပူၤကွံာ်န့ၣ် တၢ်ဘၣ်သဂၢၢ် တၢ်ခးလိာ်သးကဲထီၣ်ဝဲဒိၣ်ဒိၣ်မုၢ်မုၢ်ဖဲန့ၣ်တဘျီဝံၤဒီး သဝီဖိသ့ၣ်တဖၣ်ပျံၤတ့ၢ်တၢ်လံအဃိသတးဒီး တၢ်ဂ့ၢ်ဝဲအံၤကွၢ်ဝဲဒၣ်ဖျါဝဲဒၣ်လၢ မီၤစိရိၤသ့ၣ်တဖၣ်မ့ၢ်ဟူးဂဲၤဒီးဟဲနုာ်လီၤဆူၣ်န့ၢ်ဒံးသၢဘျီန့ၣ် တၢ်ကစဲးကဲထီၣ်သးဒ်လၢဒ်အပူၤကွံာ်အသိးကအိၣ်ဝဲအဃိသတးဒီးနီၤ ပသ့ၣ်ညါဘၣ်ဝဲဒၣ်လၢ မီၤစိရိၤ ပှၤသ့ၣ်တဖၣ်အံၤန့ၣ် သူဝဲသနူလီၢ်လံၤကျဲသ့ၣ်တဖၣ်လၢတအိၣ်ဒီးတၢ်ဆီတလဲတၢ်ဒိသူၣ်ဒိသးလၢ ထံဖိကီၢ်ဖိကမျၢၢ်အဖီခိၣ်ဘၣ်အမဲာ်ညါန့ၣ် သဝီဖိသ့ၣ်တဖၣ်အံၤ ထံၣ်စိပာ်စၢၤတၢ်သ့ၣ်တဖၣ်ကကဲထီၣ်ကဒီးအသးအဃိ အဝဲသ့ၣ်စးထီၣ်သုးကဒီးအသးဆူကီၢ်ကၠီၣ်တဲၣ်တကပၤလံစ့ၢ်ကီးန့ၣ်လီၤ. သဝီဖိသ့ၣ်တဖၣ်အံၤတဘျီဒီး အပူၤကွံာ်အူကြ့ၣ်ထၣ်တၢ်ဒုးန့ၣ် အဝဲတၢ်ဒုးသ့ၣ်တဖၣ်ကဲထီၣ်တ့ၢ်တၢ်ဒုးဖးဒိၣ်လီၤမ့ၢ်နီၤ တမ့ၢ်တၢ်ဒုးဖိသၣ်ဘၣ်အဃိန့ၣ် တဲဝဲဒၣ်သဝီဖိသ့ၣ်တဖၣ်ပျံၤတၢ်ဒိၣ်မးလီၤ. မီၤစိရိၤအသုးတဖၣ်အံၤန့ၣ် တဲဝဲဒၣ် အဝဲ ဒ်သိးဒီးရၤမတံ တဲဝဲဒၣ်ဝီၤလ့ၤအကျဲမုၢ်ခိၣ်န့ၣ် ဒ်သိးဒီးရၤမတံ မၠၣ်ဝတံၤဒီးဝီၤလ့ၤအကျဲမုၢ်န့ၣ် အဝဲသ့ၣ်ဖီၣ်ဂၢၢ်ဝဲကန့ၢ် ပၢဆှၢဝဲဒၣ်ကန့ၢ်အဂီၢ် ဒီးအဝဲသ့ၣ်ကမၤဝဲဟီၣ်ကဝီၤတၢ်ဒိၣ်စိကန့ၢ်အဂီၢ်န့ၣ် အဝဲသ့ၣ်စးထီၣ် အဝဲဟူးဂဲၤဝဲဒိၣ်ဒိၣ်မုၢ်မုၢ် ဒီးပှၤသ့ၣ်ညါဝဲဒၣ်လၢပယီၤသုးလၢအဟဲနုာ်လီၤဝဲဒၣ် 300 အံၤ ဟဲခီဖျိဝဲဒၣ်ကျဲဆူ ကၠီၣ်တဲၣ်ကီၢ်တကပၤန့ၣ်လီၤ. အဝဲဟဲနုာ်လီၤကျဲန့ၣ် ဟဲတရံးဝဲဒၣ်လၢကၠီၣ်တဲၣ်ကီၢ်တကပၤန့ၣ်လီၤ. တၢ်ကဲထီၣ်သးသ့ၣ်တဖၣ်အံၤ သဝီဖိသ့ၣ်တဖၣ်ထံၣ်ဝဲဒၣ်ခဲအံၤခဲအံၤန့ၣ်လီၤ. တဲဝဲဒၣ်နီၤ အဝဲမီၤစိရိၤသုးသ့ၣ်တဖၣ်အံၤန့ၣ် ဟဲလၢကၠီၣ်တဲၣ်ကီၢ်တကပၤလီၤမ့ၢ်နီၤ ဟဲနုာ်လီၤခိၣ်သူၣ်မ့ၢ်နီၤ. ဘၣ်မနုၤအဃိလဲၣ် ပသ့ၣ်ညါဘၣ်ဝဲလၢ သုးမၢခံ ဝီၤလ့ၤခံ ဟီၣ်ကဝီၤလၢတပၤန့ၣ်ဟီန့ၣ် ပတဲဒိဝဲထံကျိဒိၣ်တအိၣ်လၢၤဘၣ် အိၣ်ဝဲဒၣ်လၢ ပတဲဒၣ်ဒိအိၣ်ဝဲဒၣ်လၢထံကျိလၢအဆံးလီၤမ့ၢ်နီၤ. ဒီးတၢ်လီၢ်တတီၤန့ၣ် အဝဲဒၣ်အိၣ်ဝဲလၢ ပကတဲလၢအိၣ်ဝဲလၢအဝဲဒၣ် အဝဲတၢၣ်ဆၢလီၤမး တၢၣ်ဆၢဒီးဟီၣ်ခိၣ်တကိးဟီၣ်ခိၣ်လီၤအဃိဒီး လဲၤလိာ်သံလီၤမးနီၤ. အဃိတၢ်န့ၣ် အဝဲဒၣ် ဘ့ၣ်ဘ့ၣ်တၢ်ယိၤခါဆၢကတီၢ်န့ၣ် အဝဲစးထီၣ်ဖဲ ယၣ်ဝံၤဒံးဖီခိၣ်တၢ်တဘၣ်ဘၣ်န့ၣ်တၢ် အဝဲထံအိၣ်ဝံၤဖဲခီၣ်လ့ခိၣ်သဲးယါလီၤမးနီၤ. သးတၢ်ပှၢ်သဲးယါတယီၤယဲဘၣ်ဒၣ် အဆၢကတီၢ်ခဲအံၤသနာ်က့န့ၣ် အဝဲလၢတၢ်လီၢ်လၢဟဲဝဲဖျိတအိၣ် ဟဲဝဲလၢယိၤကီၢ်တကပၤဒီး ဟဲဝဲသ့အိၣ်ခီဖျိထံဒ့တဖၣ်လီၤဆံးမးနီၤ. သူဘၢခံဝီၤလဲၤခံထီၣ်လၢတပၤန့ၣ်မးနီၤ. အဃိတၢ်ဒီး ဆိကမိၣ်ပှၤလၢဟီၣ်ခိၣ်ဂီၤတဖၣ်ဒီး ကသ့ၣ်ညါထွဲတၢ်ဂ့ၢ်လီၤမးနီၤ. အဃိတၢ်န့ၣ် ဒီးဒ်လဲၣ်ဒ်လဲၣ်န့ၣ် ဘီစိရိၤအသုးသ့ၣ်တဖၣ်အံၤန့ၣ် တၢ်တဘျီညါအံၤ သူဝဲဒၣ်အသုးဂံၢ်ဘါန့ၣ် အါအါဂီၢ်ဂီၢ်လီၤ တဲဝဲဒၣ်. သူဝဲဒၣ်အသုးဂံၢ်ဘါန့ၣ်ဒီး သူဝဲဒၣ်တၢ်ဘၣ်ဒီတဘ့ၣ်လၢာ်လီၤ. သူဝဲဒၣ်တၢ်ဘၣ်ဒီတဘ့ၣ်လၢာ်န့ၣ်ဒီး ပယီၤသုးဘီစိရိၤတဖုအံၤန့ၣ် အသုးကလၢၤအလီၢ်န့ၣ် တဲဝဲဒၣ် အိၣ်ဝဲဒၣ်လၢဒီး အဝဲအိၣ်သူၣ်လီၤသးလၢတလၢၤကီၢ်စဲၣ်ဘီလမံအဝ့ၢ်ပူၤဖဲဖဲန့ၣ် ဒီးအဝဲသ့ၣ်သုးလီၤအသုးကလၢၤအလီၢ်လၢအမ့ၢ်ဝဲဒၣ်တၢ်ဘၣ်လ့လ့ အစုဒုၣ်စုတီၤဖီလာ်လၢခီချ့သုးရ့ၣ်သ့ၣ်တဖၣ် ဟဲဟူးဂဲၤပၣ်ဃုာ်ဝဲလၢတဘျီညါအံၤ ဒ်အပူၤကွံာ်ဝဲဒၣ်ဝီၤလ့ၤဒီးကျဲမုၢ်ခိၣ် ဝီၤလ့ၤဒီး အရၤမတံကျဲမုၢ်ခိၣ် လၢအမ့ၢ်သိတၢ်ကွံာ်တၢ်ဒုးပူၤကွံာ်အသိး အဝဲသ့ၣ်စးထီၣ်သူဝဲဒၣ် သုးသ့ၣ်တဖၣ်လၢတၢ်ဘၣ်လ့လ့ခီချ့သုးရ့ၣ်တပၤ တၢ်ဘၣ်လ့လ့စုဒုၣ်စုတီၤဖီလာ် ခီချ့သုးရ့ၣ်လၢအမ့ၢ်ဝဲဒၣ် တဲဝဲဒၣ်ဒီး ခမရ 203 ခမရ 102 ခမရ 3 ခမရ 9 ခမရ 104 ဒီးဆံးလံတၢ်ယ့သ့ၣ်တဖၣ်ဒီး သုးရ့ၣ်လၢဃၣ်လၢအမ့ၢ်ဝဲဒၣ် အဝဲဒၣ်အယၤ အဝဲလၢပတဲဒီးပယီၤသုးလၢကလူၤဝဲဒၣ်အယၤသ့ၣ် သုးရ့ၣ်တရ့ၣ်လၢအမ့ၢ်ဝဲဒၣ် ခလရ 8 ပၣ်ဃုာ်စ့ၢ်ကီးဝဲ ဒီးဘ့ၣ်ပိၢ်ဝဲၤကျိၤ ဒီး အဝဲဘူကယၢဘ့ၣ်ပိၢ်ဝဲၤကျိၤလၢအတွဲသ့ၣ်တဖၣ်မးနီၤ အဝဲဘ့ၣ်ပိၢ်လၢပှၤတၢၤလီၤဝဲလၢ drone သ့ၣ်တဖၣ် ကဘီယူၤဝဲၤကျိၤသ့ၣ်တဖၣ်န့ၣ်မးနီၤ ဒီးအဝဲန့ၣ်ပၣ်ဃုာ်ဝဲ သုးရ့ၣ်တရ့ၣ် ဒီးတကးဘၣ်မဲာ်ညါဒီးကျိဖးဒိၣ်ဝဲၤကျိၤသ့ၣ်တဖၣ်ပၣ်ဃုာ်ဝဲ အဃိတၢ်ဒီးပမ့ၢ်က့ၤကွၢ်န့ၣ် ပၣ်ဝဲတၢ်ဘၣ်ဒီတဘ့ၣ်ယၤမးနီၤ သုးရ့ၣ်န့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ် တရ့ၣ် ခံရ့ၣ် သၢရ့ၣ် လွံၢ်ရ့ၣ် ယဲၢ်ရ့ၣ်ဒီး ယဲၢ်ရ့ၣ် ဃုရ့ၣ် နွံရ့ၣ် ဃိးရ့ၣ် ပာ်လီၤရ့ၣ် 10 ခဲလၢာ်ဒီး ဒီးကလံၤသုး ဒီးခိသုးခဲလၢာ်ခဲဆ့မးနီၤ တၢ်သ့ၣ်တဖၣ်န့ၣ် ကဘီဟဲမ့ၢ်သ့ဒီး အဝဲကလဲၤ ကဟဲထီၣ်ဝဲဒၣ်ဒီးထံသုးန့ၣ်ဒိၣ်ဒီးန့ၣ် အဝဲကဘီဟဲထီၣ်တန့ၢ်ဘၣ်အီၤ အဃိတၢ်ဒီးဒ်လဲၣ်ဒ်လဲၣ်အီၤဒ်န့ၣ်ဒီး အဝဲဒၣ် သဝီဖိသ့ၣ်တဖၣ်သ့ၣ်ညါဝဲတၢ်ဂ့ၢ်ဝဲအံၤ ဒီးခဲအံၤဒီး အဝဲသ့ၣ်ကစးထီၣ်အိးထီၣ်ကဒီးဝဲတၢ်ဒုးအမဲာ်သၣ်ဒိၣ်ဒိၣ်ကလဲၣ်န့ၣ်လီၤ. ဒီးဟီၣ်ကဝီၤဖဲန့ၣ် ပှၤလၢအဟူးဂဲၤစၢၤဝဲဒၣ်ဘီစိရိၤန့ၣ် ပသ့ၣ်ညါလီၤတံၢ်လီၤဆဲးဝဲလၢအမ့ၢ်ဝဲဒၣ် DKBA ဘိစတံအပှၤသ့ၣ်တဖၣ်ဒီးလီၤတံၢ်ဘျါကယၤပှဲၤပှဲၤ လၢအိၣ်သူၣ်ဆၢထၢၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤဒီးသုးဘီစိရိၤတကပၤဒီး BGF ဘီၣ်သိၣ်ဘီဆံၣ်သူးသ့ၣ်တဖၣ်အတၢ်ပၢတၢ်ဆှၢဖီလာ်န့ၣ် အဝဲသ့ၣ်စးထီၣ်ဟူးဂဲၤဝဲဒၣ်ဘျါကယၤပှဲၤပှဲၤန့ၣ်လီၤ. အဝဲန့ၣ် တမ့ၢ် DKBA ဒီးယသ့ၣ်ညါထွဲဖဲဒီးတခဲလၢာ်ဘၣ်မးနီၤ တခဲလၢာ်ဘၣ်သနာ်က့န့ၣ် ပၣ်ဃုာ်ဝဲဒၣ်ဒီး ဘိစတံမ့ၢ်ဘိစတံန့ၣ် လီၤတံၢ်လီၤဘျါကယၤပှဲၤပှဲၤလီၤမးနီၤ. အဝဲပၣ်ဃုာ်ဆီၣ်ထွဲပယီၤသုးဘျါကယၤပှဲၤပှဲၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢတခါမးနီၤ. ဒီးတၢ်ဂ့ၢ်တၢ်ကျိၤခံခါတခါန့ၣ် တၢ်ကဲထီၣ်သးအီၤဒ်န့ၣ်ဒီး ဒီပုၢ်ဒီဝဲၢ် ကဲထီၣ်သးဝဲဒၣ်ဖဲလါ September 3 သီ 2022 နံၣ် တနံၤညါပသ့ၣ်ညါဘၣ်ဝဲဒၣ်လၢဒီး တၢ်လုၢ်ခါတၢ်ကစီၣ်ပာ်ဖျါထီၣ်ဝဲဒၣ်လၢလါ September 4 သီ 2022 နံၣ်တနံၤညါအံၤန့ၣ်ဒီး ပသ့ၣ်ညါဘၣ်ဝဲဒၣ်လၢဟါလီၤခီ 6 နၣ်ရံၣ်အဆၢကတီၢ်ဒီး ကီၢ်သူလ့ၤတၢ်ပၢဟီၣ်ကဝီၤ လၢဒုးလီၤလၢကီၢ်ဒွဲပူၤတကပၤလံမးနီၤ တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်ဒူသထူၣ်ကီၢ်ရ့ၣ် ဘီစကိကီၢ်ဆၣ် ကီၢ်ဆၣ်သီ လၢအအိၣ်သူၣ်လီၤသးလၢသုးက့တၢ လၢအဘူးဝဲဒၣ်ဒီး အဝဲသထူၣ်ကီၢ်ဆၣ်ဒီး အဝဲ ပသ့ၣ်ညါဘၣ်ဝဲဒၣ်ဒီး အဝဲဘီလမံၤအဝ့ၢ်ဖဲတလၢၤအဝ့ၢ်ဖဲန့ၣ်ဒီး လၢအအိၣ်ဝဲဒၣ်လၢ ကညီကီၢ်သူလ့ၤအပူၤဒီးတလၢၤကီၢ်စဲၣ်အဆၢဖဲန့ၣ် လၢအမ့ၢ်ဝဲဒၣ် အပီၣ်ဝ့ၢ်မးနီၤ ပသ့ၣ်ညါလၢအပီၣ်ဝ့ၢ်ဘၣ် အိၣ်လၢသုးက့တၢလီၤလၢအပီၣ်ဝ့ၢ်န့ၣ် ပကသ့ၣ်ညါလီၤလၢသထူၣ်တပၤန့ၣ်မးနီၤ လၢအမ့ၢ်ကီၢ်ဆၣ်အံၤတဲဒၣ် လၢအိၣ်သူၣ်လီၤသးဖဲဖဲန့ၣ်ဒီးအဝ့ၢ်န့ၣ်ဒီး ပသ့ၣ်ညါဘၣ်ဝဲဒၣ်လၢ အဝဲဘီစိရိၤအသုးကလၢၤပၢၤကီၢ်အရူတဖျၢၣ်လၢအမ့ၢ်ဝဲဒၣ် အဝဲပၢၤကီၢ်အရူလၢအမ့ၢ်ဝဲဒၣ် မြို့မရဲစခန်း န့ၣ်မးနီၤ မြို့မရဲစခန်း န့ၣ်ဒီး အဝဲဒၣ် အဖီခိၣ်တကပၤန့ၣ် ပသ့ၣ်ညါဘၣ်ဝဲဒၣ်ဖဲလါ September 3 သီအနံၤန့ၣ် ဟါလီၤခီ 6 နၣ်ရံၣ်န့ၣ် ဘၣ်တၢ်လဲၤဒုးလီၤခးအဝဲသ့ၣ်ဒီးကျိဖးဒိၣ် 40 မမ ဖဲန့ၣ်လီၤ. ဒီး 40 မမ အံၤန့ၣ်ဒီး အဝဲဒၣ်တၢ်ခးလီၤတဘျီညါအံၤန့ၣ် တဲဝဲဒၣ် ကျိဖးဒိၣ်န့ၣ် လီၤတဲာ်ဝဲဒၣ်လၢပၢၤကီၢ်အရူဖဲန့ၣ် ဖီခိၣ်လိၤလိၤ ဒီးတၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤဒီးအိၣ်ဝဲတဆံးတက့ၢ်န့ၣ်လီၤ. သနာ်က့ တၢ်သံတၢ်ပှၢ်လီၤတံၢ်လီၤဆဲးန့ၣ် တၢ်ဃုထံၣ်တသ့ၣ်ညါဒံးဘၣ် ခီဖျိလၢဝ့ၢ်ပူၤတကပၤန့ၣ် ဘူးလီၤလံမးနီၤ. ဘခဲန့ၣ် တၢ်ဒုးမဲာ်တကွီၤန့ၣ် လဲၢ်ထီၣ်လၢဝ့ၢ်ပူၤတကပၤရုၢ်ရုၢ်လီၤ. ဒီးအဝဲတုၤလီၤလၢဝ့ၢ်ပူၤလံ ဖဲန့ၣ်ဝံၤအဆၢကတီၢ်ဒီး သဝီဖိဝဲအိၣ်ဖဲဝ့ၢ်တဂၤ ဟီၣ်ကဝီၤစံးဘၣ်ဝဲဒၣ် တၢ်လီၢ်သ့ၣ်တဖၣ်အံၤလၢအပူၤကွံာ်န့ၣ် တၢ်မၤပိၢ်ဖးထီၣ်ဝဲဘ့ၣ်ပိၢ် ဒ် surprise ဘ့ၣ်ပိၢ်န့ၣ် အိၣ်ခဲခဲလီၤ. သနာ်က့ လၢတၢ်ကဒုးလီၤခးဝဲဒၣ်ပၢၤကီၢ်အရူလၢကျိဖးဒိၣ်ဒ်တအိၣ်ဒီတဘျီဘၣ် တဲဝဲဒၣ် မ့ၢ်ဝဲဒၣ်အဆိကတၢၢ်တဘျီန့ၣ်လီၤ. ဒီးမ့ၢ်မတၤတဂၤတဖုလၢဟဲခးဝဲလဲၣ် ပှၤတသ့ၣ်ညါဒီတဂၤဒံးဘၣ် တဲဝဲဒၣ်ဒီး ဒီပုၢ်ဒီဝဲၢ်ဒီး သနာ်က့တလိၣ်ပတဲဘၣ်ဒီး အဝဲ တအိၣ်ပှၤတသ့ၣ်ညါထွဲတၢ်ဒီတမံၤဒံးဘၣ် တဲဝဲဒၣ် ပယီၤသုးသ့ၣ်တဖၣ်တဲဝဲ တသ့ၣ်ညါဝဲတၢ်ဒီတမံၤဒံးဘၣ် ဝ့ၢ်ပူၤဒီးပယီၤဝဲဘၣ်ဒါတဖၣ်ဖဲလၢဟူးဂဲၤဖဲန့ၣ် တဲဝဲတသ့ၣ်ညါဒီတမံၤဒံးဘၣ်. ဒီးတၢ်လီၤတဲာ်တဘျီညါအံၤ တဲဝဲဒၣ်ဘၣ်တီတီဝဲဒၣ် ပၢၤကီၢ်အရူလၢထးခီတကပၤ ဒီးတဲဝဲဒၣ်ဘၣ်ဝဲဒၣ် တၢ်ခိၣ်တၢ်သူၣ်ထီၣ်သ့ၣ်တဖၣ်န့ၣ် ဟးဂီၤဝဲဒီဒူၣ်ညါ သနာ်က့ ပှၤဝ့ၢ်ဖိသ့ၣ်တဖၣ်ကဒုးလီၤဃုဝဲတၢ်ဂ့ၢ်တၢ်ကျိၤ ဘၣ်ဆၣ်ဒုးလီၤဃုဝဲတဘူၣ်ဒံးဘၣ်. တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ထဲလဲၣ်ထဲလဲၣ်အီၤဒ်န့ၣ် တသ့ၣ်ညါဝဲလီၤတံၢ်ဒံးဘၣ်န့ၣ်လီၤ. ဒီး လၢတၢ်ဂ့ၢ်ဝဲအံၤကဲထီၣ်သးဒ်ဝံၤအလီၢ်ခံဒီး ပသ့ၣ်ညါဘၣ်ဝဲဒၣ်လၢ ဘီစိရိၤအသုးသ့ၣ်တဖၣ် ဒုးလီၤဟံးဝဲတၢ်ဘံၣ်တၢ်ဘၢလၢဝ့ၢ်ကပိာ်ကပၤ တကးဘၣ်အမဲာ်ညါန့ၣ် လၢကျဲဘုၣ်ကျဲဘိအဖီခိၣ် ဒီးထုးဖှိၣ်ဝဲဒၣ်အသုးဘုၣ်သံၣ်ဘိသ့ၣ်တဖၣ်အဃိ အဝဲဒၣ် ဂုာ်ကျဲးစၢးဟဲထုးလီၤဖှိၣ်ဝဲဒၣ်အသုး ဒီးသဘံၣ်သဘိးဝဲဒၣ်ပှၤလ့ၣ်လိၤက့ၤထီၣ်သိလ့ၣ်တၢ်လဲၤကျဲဘ့ၣ်ဂ့ၤ, ဒီးအဝဲသိလ့ၣ်လၢအစံၣ်တၢ်လၢတၢ်လီၢ်ယံၤသ့ၣ်တဖၣ်ဘ့ၣ်ဂ့ၤ, အဝဲဒၣ်ဘီထီစကဲးဘ့ၣ်ဂ့ၤ, ပှၤလ့ၣ်လိၤသ့ၣ်တဖၣ်န့ၣ် သဘံၣ်သဘိးဝဲဒၣ်ကဘူၣ်ခွဲးခွးဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ် ခဲဒဲးအဝဲသ့ၣ်ပျံၤဝဲဒၣ်လံ, ဒီးပှၤဒုးလီၤဃုာ်ဂဲၤလၢဝ့ၢ်ပူၤဒ်ယံၤဒ်ဘူးထီၣ်ဒ်ယံၤဒ်ဒုးလီၤလံအဃိသတးဒီး ဘီစိရိၤသုးသ့ၣ်တဖၣ်န့ၣ် ပျံၤတၢ်ဒိၣ်ထီၣ်ဝဲန့ၣ်လီၤ. ဒီးတၢ်တခါအံၤန့ၣ် တဲဝဲဒၣ်တၢ်လီၤကဘၢကဘၣ်ဝဲဒၣ်န့ၣ်ဒီး တဲဝဲဒၣ် ဖဲမြို့မရဲအစခန်းန့ၣ် အဝဲပၢၤကီၢ်သုးရူတဖျၢၣ်အံၤန့ၣ် တဲဝဲဒၣ်ထီထီၣ်ပာ်ဝဲအဖီခိၣ်န့ၣ်ဒီးတၢ်ခးလီၤတဲာ် drone အဝဲဒ်သိးကီး jammer တဖၣ်န့ၣ်မ့ၢ်နီၤ ခးလီၤတဲာ်အဝဲအိၣ်ဝဲဒၣ်ဖဲန့ၣ်, ဒီးဒ်သိး drone မ့ၢ်ဟဲန့ၣ် ကခးလီၤတဲာ် drone ဝဲထီဘၣ်ဝဲဝးဝးလီၤ. သနာ်က့န့ၣ် တၢ်ဒုးလီၤခးတဘျီညါအံၤ တၢ်ခးလီၤဝဲဒီး ကျိဖးဒိၣ် 40 မမ န့ၣ်လီၤ. ဒီးအဃိသတးန့ၣ်ဒီး အဝဲပယီၤသုးသ့ၣ်တဖၣ် ဟူးဂဲၤဝဲဒီးပျံၤတၢ်ဒိၣ်ထီၣ် ဒီးအဝဲသ့ၣ်ထုးအါထီၣ်အသုး ကိးအါထီၣ်အပှၤဂံၢ်ဘါသ့ၣ်တဖၣ်, ဒီးအဝဲသ့ၣ်ဟူးဂဲၤဟံးအါထီၣ်ဝဲဒၣ်တၢ်ဘံၣ်တၢ်ဘၢလၢဝ့ၢ်ပူၤလၢအပိာ်ဝ့ၢ်လၢထးခီတကပၤန့ၣ်လီၤ. ဒီးအပိာ်ဝ့ၢ်န့ၣ် မ့ၢ်ဝဲဒၣ်တၢ်လီၢ်လၢမ့ၢ်ဒူသထူၣ်ကီၢ်ရ့ၣ် သုးက့နီၣ်ဂံၢ်တၢ ကီၢ်သူလ့ၤတၢ်ပၢဟီၣ်ကဝီၤလၢအအိၣ်လၢသထူၣ်ကီၢ်ဆၣ်ဒီး အဝဲ ဘီလမံၤအဘၢၣ်စၢၤလၢအမ့ၢ်ဝဲဒၣ် ဘီစကိးကီၢ်ဆၣ်ကီၢ်ဆၣ်အသီန့ၣ်လီၤ. ဒီးဖဲန့ၣ် ဒီးအဝဲဒၣ် တၢ်ဂ့ၢ်တၢ်ကျိၤဒီး အကမ့ၢ်ဒၣ်ထဲလီၤဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤလၢအဂၤဒီး အဝဲတအိၣ်ဒီမံၤဒံးဘၣ်, တၢ်ဘၣ်ထွဲဘၣ်ဃးလၢတၢ်ကဲထီၣ်သးလၢဝ့ၢ်ပူၤတနံၤညါဒီးလၢအဝဲဝ့ၢ်ပူၤတကပၤ ဒီးကီၢ်ဆၢတကပၤ ဘီစိရိၤသ့ၣ်တဖၣ်န့ၣ် ပာ်ဖှိၣ်အသးဒီး အပှၤအသိၣ်မှံၤသ့ၣ်တဖၣ်လၢအမ့ၢ်ဝဲကလုာ်ဒူၣ်ဖိသ့ၣ်တဖၣ်ဒီး ဟဲထီၣ်ဟူးဂဲၤဝဲဒၣ်လၢကီၢ်သူလ့ၤဟီၣ်ကဝီၤပူၤ ဒ်သိးကအဲၣ်ဒိးဒိၣ်စိဝဲလၢ ကီၢ်သူလ့ၤတၢ်ပၢ ကီၢ်သူလ့ၤတၢ်ပၢအဟီၣ်ကဝီၤသု ကညီဖိသ့ၣ်တဖၣ်သုတဘၣ်တၢ်အဝဲ ဟ့ၣ်ဒိၣ်စိဝဲသ့ၣ်တန့ၢ်အဂီၢ်တဂ့ၤဒီး အဝဲသ့ၣ်ဘိၣ်သးဘၣ်လီၤဘံၣ်လီၤဘၢဝဲမ့ၢ်နီၤ, အဲၣ်ဒိးဟဲဂုာ်ဆူပှၤဟီၣ်ခိၣ်ကပံာ်သ့ၣ်တဖၣ်မ့ၢ်နီၤ. အဃိတၢ်န့ၣ်လၢတၢ်ဂ့ၢ်တၢ်ကျိၤဒ်အံၤအဖီခိၣ်န့ၣ် ဒီပုၢ်ဝဲၢ်ပာ်ဖျါဒုးဒီပုၢ်ဒီဝဲၢ်တၢ်ကစီၣ်တဟါညါမ့ၢ်ဒၣ်ထဲအံၤလီၤ. ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ့ၢ်ဒီပုၢ်ဒီဝဲၢ်တဘျီဒီး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤသုန့ၣ်လီၤ. ဒီးထီဘိ အိၣ်ဆူၣ်အိၣ်ချ့ကိးဂၤဒဲး, နၤလၢဂ့ၤဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး.